My brother and sister, today I want to come and read for you something in the Bible. Here, the Ezekiel. Ezekiel chapter 12, talk about here a little bit. Okay. Oh, sorry. Ezekiel chapter 13. Okay. Ezekiel chapter 13 is the four prophets condemned. Okay, condemned. Four prophets condemned. Ezekiel chapter 13, sorry. Okay, today is the, I think, Monday in the morning. We want to be, you know, was the reading for you and a little bit about the, we should know about little bit here, the four prophets condemned. Okay, condemned. I want to read for you starting right now. Okay. The words of the Lord come to me, said like this, Ezekiel. ဖဲအံၤန့ၣ် ပကတဲတမးလၢဝံယဃ့းစက့လး အဆၢဒိၣ် 1 အဆၢဒိၣ် 1 န့ၣ် ယွၤအကလုၢ်ဘါယွၤဒီးစံးဝဲဒၣ်, တဲဝဲဒၣ်, ယွၤအကလုၢ်ဘါယွၤဒီးစံးဝဲဒၣ်, Son of man, the prophecy against the prophets of Israel who are now prophesying, say to those who are now prophesying, say to those, prophecy out of their own imagination. Hear the word of the Lord. Hear the word of the Lord. Talk about here. ပှၤကညီဖိခွါဧၢ, ကတိၤတၢ်လၢဝံအကျိာ်, ထီဒါအံၣ်စရ့လးအဝံတဖၣ်လၢအကတိၤတၢ်လၢဝံအကျိာ်, ဒီးစံးလၢပှၤလၢအကတိၤတၢ်လၢဝံအကျိာ်အသးဒၣ်ဝဲအပူၤန့ၣ်, ကနၣ်ယွၤအကလုၢ်တက့ၢ်. ကနၣ်ယွၤအကလုၢ်တက့ၢ်, တဲဝဲမ့ၢ်နီၤ. လၢတၢ်န့ၣ်အဃိဒီး ပကလဲၤကွၢ်ဖဲအံၤတစဲးဖိ, ကနၣ်ယွၤအကလုၢ်. This is what the sovereign Lord says. အဝဲအံၤန့ၣ်မ့ၢ်တၢ်လၢ ပကတဲမး မူခိၣ်အသိးမုၢ်ဂီၢ်မုၢ်အယွၤစံးဝဲဒၣ်, Woe to the foolish, တၢ်လၢ woe to the foolish prophets who follow their own spirit and have seen nothing. ပကတဲတမးလၢတၢ်ဂ့ၢ်ဝဲအံၤန့ၣ် ကီဒိၣ်မးလၢပတၢ်အိၣ်မူပူၤနီၤ, own spirit စံးတၢ်န့ၣ် မ့ၢ်တၢ်လၢအနီၢ်ကစၢ်ဒၣ်ဝဲအသး, အသး အကတိၤတၢ်ဒ်န့ၣ်မ့ၢ်နီၤ. ဖဲအံၤန့ၣ် ပကတဲတမးဒ်လဲၣ်, ဖဲအံၤန့ၣ် ကစၢ်ယွၤစံးဒ်အံၤ, ဝံဟးဂီၤဖိလၢအလူၤအသးဒၣ်ဝဲ, ဒီးထံၣ်တၢ်လၢအတၢ်မ့ၢ်ဘၣ်တၢ်န့ၣ်ဘၣ်အဖှီၣ်လီၤ. တဲဒၣ်နီၤ, အတၢ်မ့ၢ်ဘၣ်တၢ်န့ၣ်ဘၣ်အဖှီၣ်, တဲဝဲဒ်န့ၣ်မ့ၢ်နီၤ. လၢတၢ်န့ၣ်အဃိတၢ်ဒီးန့ၣ်, ဖဲအံၤန့ၣ် နီၣ်ဂံၢ်လွံၢ်န့ၣ် တဲဘၣ်ပှၤဒ်လဲၣ်, Your prophets, O Israel, are like jackal among ruin. အဝဲန့ၣ်ပကတဲတမးလၢပတၢ်အိၣ်မူပူၤစ့ၢ်ကီးလီၤ. Hi, Margot. Mio. Hi, Mio. I reading about today is the Bible, Ezekiel chapter 13, okay? ပကတဲမး, yeah, hallelujah. Okay, here. ဖဲအံၤဒီးပကလဲၤကွၢ်လၢတဲဘၣ်ပှၤဒ်လဲၣ်, အံၣ်စရ့လးဧၢ, နဝံတဖၣ်မၤသးဒ်ထွံၣ်မံၤလၢပှၢ်မုၢ်ကနၢအသိးန့ၣ်လီၤ. နဝံတဖၣ်န့ၣ် မၤသးလၢထွံၣ်မံၤတဖၣ်အသိးန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်တၢ်လၢလီၤဆါသးထဲလဲၣ်မ့ၢ်နီၤ. ဖဲန့ၣ်တဲဝဲဒၣ် You have not gone up to the breach in the wall to repair it for the house of Israel, so that it will stand firm in the battle on the day of the Lord. အဝဲန့ၣ်ပကတဲတ့ၢ်မးလၢနီၣ်ဂံၢ်ယဲၢ်န့ၣ် တဲဝဲဒၣ်ဒ်လဲၣ်, သုတလဲၤထီၣ်ဘၣ်လၢတၢ်ဘၢၣ်ဖျိအလီၢ်ဒီး တမၤကရၢဝးတရံးအံၣ်စရ့လးအဟံၣ်, ဒ်သိးအကအိၣ်ကျၢၤလၢတၢ်ဒုးသုးအပူၤလၢယွၤအမုၢ်တနံၤအပူၤဘၣ်, တဲဝဲဒ်န့ၣ်မ့ၢ်နီၤ. ယွၤအမုၢ်တနံၤအပူၤဘၣ်, တဲဝဲဖဲန့ၣ်. လၢတၢ်န့ၣ်အဃိဒီး ပကြၢးဆိကမိၣ်လၢပတၢ်အိၣ်မူပူၤစ့ၢ်ကီးလီၤ. ဖဲန့ၣ်နီၣ်ဂံၢ် 6 န့ၣ် တဲဝဲဒၣ်လဲၣ်, Their vision are false and their divination a lie. They say the Lord declared, when the Lord has not sent them. Yes, they expect their words to be fulfilled. အဝဲအံၤန့ၣ် ပကတဲတမးလၢ ကတိၤတၢ်လၢမနုၤတမံၤလဲၣ်, ပကလဲၤကွၢ်ဖဲ အဝဲသ့ၣ်န့ၣ် ထံၣ်တၢ်ကလီကလီလၢညါခီ, ဒီးဖးတၢ်လၢလီတၢ်, ဒီးယွၤတမၤဘၣ်, ယွၤတမၢဘၣ်အီၤဘၣ်. ဘၣ်ဆၣ်ဒီးစံးဝဲ ယွၤစံးဝဲဒၣ်န့ၣ်လီၤ. ဒီးဒုးမုၢ်လၢ်ပှၤကညီလၢအတၢ်ကတိၤအကမၣ်အသးလီၤ. အဝဲန့ၣ်ဝံအဘျၣ်သ့ၣ်တဖၣ် ယွၤတစံးအီၤနီတမံၤဘၣ်. ဒီးအဝဲသ့ၣ်သ့တဲတၢ်လၢအနီၢ်ကစၢ်အသးဒီး ဒုးမုၢ်လၢ်တၢ်လၢပှၤကညီန့ၣ်လီၤ. အဝဲန့ၣ်ပကြၢးပာ်သူၣ်ပာ်သးလၢတၢ်ဂ့ၢ်တခါအံၤစ့ၢ်ကီးလၢပတၢ်အိၣ်မူပူၤစ့ၢ်ကီးလီၤ. ဖဲန့ၣ် 7 န့ၣ်တဲဝဲဒၣ်ဒ်လဲၣ်, Have you not seen false vision and adulterous, lying divination? When you say, the Lord declared, though I have not spoken. အဝဲအံၤန့ၣ်တဲ I have not spoken. သုထံၣ်တၢ်ကလီကလီလၢညါခီတမ့ၢ်ဘၣ်ဧါ. သုကတိၤတၢ်လၢ ဖးတၢ်လၢလီတၢ်အဂ့ၢ်တမ့ၢ်ဘၣ်ဧါ. ဒီးသုစံး, ယွၤစံးဝဲဒၣ်, ဒီးယကတိၤ ယတကတိၤဘၣ်န့ၣ်တမ့ၢ်ဘၣ်ဧါ. အဝဲန့ၣ်မ့ၢ်တၢ်လၢ ယွၤစံးဝဲဒၣ်န့ၣ် ယကတကတိၤဘၣ်. သုစံးဒၣ် သုလီတၢ် ပကတဲတမးလၢ ပလီတၢ်လၢပတၢ်အိၣ်မူပူၤ, ပလဲၤတၢ် ပက့ၤတၢ်န့ၣ်လီၤ. အဝဲအံၤန့ၣ် ပကြၢးပာ်သူၣ်ပာ်သးလၢတၢ်ဂ့ၢ်တခါအံၤလၢပတၢ်အိၣ်မူပူၤစ့ၢ်ကီးလီၤ. Okay, မ့မ့ၢ်ဒ်န့ၣ်ဒီး ပကလဲၤကွၢ်လၢနီၣ်ဂံၢ် 8 န့ၣ် တဲဘၣ်ပှၤလၢမနုၤတမံၤလဲၣ် ဖဲအံၤန့ၣ်. Therefore, this is what the sovereign Lord says, because of your false words and lying vision, I am against you, declare the sovereign Lord. အဝဲန့ၣ် against ဒၣ်န့ၣ် ထီဒါမ့ၢ်နီၤ, ထီဒါဝဲဒၣ် လၢတၢ်န့ၣ်အဃိတၢ်ဒီးန့ၣ် ပကြၢးဆိကမိၣ်လၢပတၢ်အိၣ်မူပူၤလၢ ပကလဲၤတၢ် ပကမၤတၢ်န့ၣ်လီၤ. မၤသးန့ၣ်ဒီး ကစၢ်ယွၤစံးဝဲဒၣ် မ့ၢ်သုကတိၤတၢ်ကလီကလီဒီး ထံၣ်တၢ်ကဘျံးကဘျၣ်ဒီး ပကတဲမးကွၢ်ကွၢ် ယထီဒါသု ကစၢ်ယွၤစံးဝဲဒၣ်. ကတိၤတၢ်ကဘျံးကဘျၣ် ထံၣ်တၢ်ကလီကလီ ဒီးထံၣ်တၢ်ကဘျံးကဘျၣ် ပန့ၣ်ကတိၤတၢ်ကလီကလီဒီးထံၣ်တၢ်ကဘျံးကဘျၣ် ဒီးပကတဲတမးလၢကွၢ်ကွၢ် ယထီဒါသု ကစၢ်ယွၤစံးဝဲဒၣ်. အဝဲန့ၣ် ဝံယဃ့းစက့လးကတိၤတၢ်ဒီးပှၤလၢအကဲဝံအဘျၣ်သ့ၣ်တဖၣ်န့ၣ်လီၤ. ဖဲအံၤန့ၣ် နီၣ်ဂံၢ် 9 ပကလဲၤကွၢ်လၢနီၣ်ဂံၢ် 9 န့ၣ် My hand will be against the prophets who see false vision and utter lying divination. They will not belong to the council of my people or be listed in the records, list in the records of the house of Israel, nor will they neither the land of Israel. Then you will know that I am the sovereign Lord. အဝဲန့ၣ် ပကသ့ၣ်ညါလၢတၢ်ဖံးတၢ်မၤသ့ၣ်တဖၣ်လၢကစၢ်ယွၤကတိၤတၢ်န့ၣ် တဲဝဲဒၣ်ဒ်လဲၣ်. ဒီးယစုကထီဒါဝံလၢအထံၣ်တၢ်ကလီကလီ, ဒီးဖးတၢ်လၢလီတၢ်လီၤ. တအိၣ်လၢၤဘၣ်လၢယပှၤဂီၢ်မုၢ်အတၢ်အိၣ်ဖှိၣ်အကျါဘၣ်, ဒီးတၢ်တဆဲးလီၤအမံၤလၢအံၣ်စရ့လးအဟံၣ်အလ့ၤပူၤဘၣ်, ဒီးတလဲၤနုာ်ဘၣ်လၢကီၢ်အံၣ်စရ့လးဘၣ်, ဒီးသုကသ့ၣ်ညါလၢယမ့ၢ်ကစၢ်ယွၤလီၤ. သုကသ့ၣ်ညါလၢယမ့ၢ်ကစၢ်ယွၤလီၤ. ဖဲန့ၣ်နီၣ်ဂံၢ် 10 န့ၣ် တဲဝဲဒၣ်ဒ်လဲၣ်, Because they lead my people astray, saying peace when there is no peace, and Because when a flimsy wall is built, they cover it with whitewash. Whitewash စံးတၢ်န့ၣ် မ့ၢ်မနုၤတမံၤလဲၣ်. ဖဲန့ၣ်ပကလဲၤကွၢ်ကွၢ်အဂ့ၢ်ဒ်အံၤ, မ့ၢ်မးအဂ့ၢ်ဒ်အံၤ, သုလွဲကဒံလွဲကဒါယပှၤဂီၢ်မုၢ်, ဒီးစံးတၢ်ဃူတၢ်ဖိးအိၣ်လီၤ, ဒီးတၢ်ဃူတၢ်ဖိးတအိၣ်ဘၣ်, ဒီးပှၤတဂၤမၤထီၣ်တၢ်အဒူၣ်, ဒီးကွၢ်ကွၢ်, ပှၤဂၤတဖၣ်ဖှူဝဲဒီးအီကတ့ၢ်လီၤ. ပကတဲပှၤအဂၤန့ၣ် မၤထီၣ်တၢ်အဒူၣ်, ပှၤတဂၤစ့ၢ်ကီးန့ၣ် ဖှူတၢ်, လၢတၢ်န့ၣ်အဃိတၢ်ဒီး တဂၤဒီးတဂၤ အဝဲပကတဲတ့ၢ်မးလၢ တၢ်ဖံးတၢ်မၤ တဒ်သိးစ့ၢ်ကီးဘၣ်. နီၣ်ဂံၢ် 11 န့ၣ် Therefore tell those who cover it with whitewash that it is going to fall. Rain will come and torrents, and I will send hailstorm, hailing down, and violent winds will burst forth. Okay, is a forth. ဖဲအံၤဒီးပကတဲတ့ၢ်မး 11 န့ၣ် စံးဘၣ်ပှၤလၢအဖှူဝဲလၢအီကတ့ၢ် လၢအတၢ်ကလီၤပှီၢ်န့ၣ်တက့ၢ်. တၢ်ဟဲစူၤလၢၤဘၢတၢ်, သုဖးဒိၣ်တဖၣ်ကလီၤတဲာ်, ဒီးကလံၤမုၢ်ကမၤသ့ၣ်ဖးအီၤလီၤ. သုဖးဒိၣ်ကလီၤတဲာ်, ကလံၤမုၢ်ကမၤသ့ၣ်ဖးအီၤ, တဲဝဲဒၣ်ဒ်န့ၣ်မ့ၢ်နီၤ. လၢတၢ်န့ၣ်အဃိတၢ်ဒီးဖဲအံၤန့ၣ် ပကတဲတ့ၢ်မးလၢ တၢ်ဖံးတၢ်မၤ တၢ်ဟူးတၢ်ဂဲၤသ့ၣ်တဖၣ် 12 န့ၣ် တဲဝဲဒၣ်ဒ်လဲၣ်. ပကလဲၤကွၢ်လၢ 12 န့ၣ် တဲဝဲဒၣ် When the wall collapses, will people not ask you, Where is the whitewash you covered it with? လၢဖဲန့ၣ်ဒီးပကတဲတ့ၢ်မးလၢ ကွၢ်ကွၢ်, တုၤသုတၢ်အဒူၣ်လီၤပှီၢ်ဒီး ပှၤကစံးဘၣ်သု, တၢ်ဖှူတၢ်လၢသုဖှူန့ၣ် မ့ၢ်အအိၣ်ဖဲလဲၣ်န့ၣ် တမ့ၢ်ဘၣ်ဧါ. ပတဲန့ၣ်မး အဝဲသုဖှူတၢ်န့ၣ်မ့ၢ် အအိၣ်ဖဲလဲၣ်န့ၣ် တဲဒၣ်ဘဲန့ၣ်မ့ၢ်နီၤ. ဖဲအံၤဒီးပကလဲၤကွၢ်လၢနီၣ်ဂံၢ် 13 န့ၣ် တဲဘၣ်ပှၤဒ်လဲၣ်. Therefore, this is what the sovereign Lord says, In my wrath, I will unleash a violent wind, and in my anger, hailstorm and torrents of rain will fall with destructive fury. အဝဲန့ၣ်ပကတဲမးလၢ ပတၢ်အိၣ်မူပူၤန့ၣ် destructive fury, ပကတဲတ့ၢ်မးတၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒ်န့ၣ်လီၤ. မၤသးဒ်န့ၣ်ဒီး ကစၢ်ယွၤစံးဒ်အံၤ, ယကမၤသုသ့ၣ်ဖးအီၤလၢကလံၤမုၢ်လၢအသးကဲၤထီၣ်, ဒီးတၢ်ကဟဲစူၤလၢၤဘၢတၢ်လၢယသးထီၣ်, ဒီးသုဖးဒိၣ်ကမၤလၢာ်ကွံာ်အီၤလၢယသးကဲၤထီၣ်လီၤ. သုဖးဒိၣ်ကမၤလၢာ်ကွံာ်အီၤလၢယသးကဲၤထီၣ်လီၤ. အဝဲန့ၣ်ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤစ့ၢ်ကီးလီၤ. 14 န့ၣ် တဲဝဲဒၣ်ပှၤလၢမနုၤတမံၤလဲၣ်. I will tear down the wall you have covered with whitewash and will level it to the ground so that its foundation will be laid bare. When it falls, you will be destroyed in it, and you will know that I am the Lord. အဝဲန့ၣ်ပကတဲတ့ၢ်မးလၢ နကသ့ၣ်ညါလၢယမ့ၢ်ကစၢ်လီၤ. တဲဝဲဒၣ်ဖဲန့ၣ်မ့ၢ်နီၤ, သ့ၣ်ညါလၢယမ့ၢ်ကစၢ်လီၤ. ဒီးယကမၤလီၤပှီၢ်တၢ်အဒူၣ်လၢသုဖှူလၢအီကတ့ၢ်, ဒီးဒုးလီၤဒါအီၤလၢဟီၣ်ခိၣ်လိၤ, ဒီးအခီၣ်ထံးကအိၣ်ဖျါထီၣ်လီၤ. ကလီၤပှီၢ်ဝဲ, ဒီးသုတဘၣ်တၢ်မၤလၢာ်ကွံာ်လၢအသးကံၢ်ပူၤ, ဒီးသုကသ့ၣ်ညါလၢယမ့ၢ်ယွၤလီၤ. I am the Lord စံးတၢ်လၢ ယမ့ၢ်ယွၤလီၤ. တဲဝဲဒၣ်ဖဲန့ၣ်မ့ၢ်နီၤ. ဖဲအံၤဒီးပကလဲၤကွၢ်လၢတၢ်မၤအသးလၢ 16, 15 န့ၣ် တဲဝဲဒၣ်ပှၤဒ်လဲၣ်. ဖဲအံၤန့ၣ်တဲဒၣ် So I will spend my wrath against the wall and against those who covered it with whitewash, I will say to you, the wall is gone, and so are those who whitewash it. အဝဲန့ၣ်ပကတဲတ့ၢ်မးလၢ တၢ်မၤအသးသ့ၣ်တဖၣ်လၢပတၢ်အိၣ်မူပူၤန့ၣ်, 15 န့ၣ်တဲဝဲဒၣ်ဒ်လဲၣ်, ဒီးယကမၤလၢထီၣ်ပှဲၤထီၣ် ယသးကဲၤထီၣ် လၢတၢ်အဒူၣ်အလိၤ, ဒီးလၢပှၤလၢအဖှူဝဲလၢအီကတ့ၤတဖၣ်အလိၤ, ဒီးယကစံးဘၣ်သု, တၢ်အဒူၣ်မ့ၢ်ဂ့ၤ, ပှၤလၢအဖှူအီၤလၢအီကတ့ၤမ့ၢ်ဂ့ၤ, တအိၣ်လၢၤဘၣ်. အဝဲန့ၣ်ပကတဲတ့ၢ်မးလၢ တအိၣ်လၢၤဘၣ် တဲဝဲဒၣ်မ့ၢ်နီၤ. ဖဲန့ၣ် 16 န့ၣ် တဲဘၣ်ပှၤလၢမနုၤတမံၤလဲၣ်. Those prophets of Israel who prophesied to Jerusalem and saw vision of peace for her when there was no peace, declared the sovereign Lord. အဝဲန့ၣ်ပကတဲတ့ၢ်မးလၢ ကတဲာ်ကတီၤသးလၢတၢ်ဃူတၢ်ဖိး ဘၣ်ဆၣ်သနာ်က့န့ၣ် တၢ်ဃူတၢ်ဖိးတအိၣ်ဘၣ်. ဖဲအံၤန့ၣ်ပကတဲတ့ၢ်မး, ဒီးပစံးတၢ်အသိး အံၣ်စရ့လးအဝံတဖၣ်လၢအကတိၤလၢဝံအကျိာ်လၢ ယရူၤၡလ့ၣ်အဂ့ၢ်အကျိၤ လၢအထံၣ်တၢ်ဃူတၢ်ဖိးလၢအဂီၢ်, ထံၣ်ဝဲယရူၤၡလ့ၣ်အဂ့ၢ်အကျိၤ ထံၣ်တၢ်ဃူတၢ်ဖိးလၢအဂီၢ်, ဒီးတၢ်ဃူတၢ်ဖိးတအိၣ်ဘၣ်လၢအဂီၢ်ဘၣ်, ကစၢ်ယွၤစံးဝဲဒၣ်. ထံၣ်ဝဲတၢ်ဃူတၢ်ဖိးလၢအဂီၢ် ဘၣ်ဆၣ်သနာ်က့ တၢ်ဃူတၢ်ဖိးတအိၣ်လၢအဂီၢ်ဘၣ်, ကစၢ်ယွၤစံးဝဲဒၣ်မ့ၢ်နီၤ. ဖဲဒီး 17 န့ၣ် ပကလဲၤကွၢ်ဖဲအံၤတစဲးဖိ, Now, son of man, set your face against the daughters of your people who prophesy out of their own imagination, prophesy against them. အဝဲန့ၣ်ပကတဲတ့ၢ်မးလၢ 17 န့ၣ်တဲဒၣ်ဒီး, နဲဒၣ်ပှၤကညီဖိခွါဧၢ, ပာ်နမဲာ်ထီဒါနပှၤဂီၢ်မုၢ်အဖိ, ဖိမုၣ်လၢအကတိၤတၢ်လၢဝံအကျိာ်လၢအသးဒၣ်ဝဲအပူၤ, ဒီးကတိၤတၢ်လၢဝံအကျိာ်ထီဒါအီၤ, ကတိၤတၢ်လၢဝံအကျိာ်ထီဒါအီၤ. လၢတၢ်န့ၣ်အဃိသတးဒီး ပကတဲတ့ၢ်မးလၢတၢ်ကတိၤထီဒါန့ၣ် တဘျီတခီၣ်န့ၣ် ပဆိကမိၣ်လၢမ့ၢ်တၢ်လၢအအၢလီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါလၢတၢ်ဂ့ၤတၢ်ဝါအိၣ်ဝဲဖဲန့ၣ်စ့ၢ်ကီးလီၤ. ဖဲအံၤန့ၣ် ပကလဲၤဖးလၢနီၣ်ဂံၢ် 18 န့ၣ် တဲဘၣ်ပှၤလၢမနုၤတမံၤလဲၣ်. နီၣ်ဂံၢ် 18 န့ၣ် တဲဘၣ်ပှၤလၢမနုၤတမံၤလဲၣ်. 18, and say, This is what the sovereign Lord say, Woe to the woman whose soul imagine charm on all their wrists and make veil of various length for their heads in order to ensnare people, while you ensnare the life of my people, but preserve your own, preserve your own. ဒီးဖဲအံၤဒီး ပကတဲမး 18 န့ၣ် တဲဝဲဒၣ်ဒ်လဲၣ်. ဒီးစံးဘၣ်အီၤ, ကစၢ်ယွၤစံးဒ်အံၤ, ပိာ်မုၣ်လၢအစးစုတခူၣ်လၢစုနၢခံခဲလၢာ်အဂီၢ်, ဒီးမၤခိၣ်တခၢၣ်လၢကယဲၢ်ပှၤအနီၣ်တဂၤလၢ်လၢ်အခိၣ်အဂီၢ်န့ၣ်, ဒ်သိးအကလ့ပှၤကညီဆူတၢ်ဟးဂီၤန့ၣ်ဘၣ်အဖီၣ်လီၤ. သုကဃုန့ၢ်ယပှၤဂီၢ်မုၢ်အသးသမူဒီး ဒုးမူဒံးပှၤအသးသမူလၢသုဂီၢ်ဒၣ်ဝဲ, သုဂီၢ်ဒၣ်သုဝဲဧါ. ကစၢ်ယွၤသံကွၢ်ဒၣ်လၢ ကဒုးမူဝဲဒၣ်ဘၣ်ဆၣ်သုဂီၢ်ဒၣ်သုဝဲဧါ. Hi my friends, hello. ဖဲအံၤဒီးပကတဲတ့ၢ်မးလၢတၢ်ဂ့ၢ်ဝဲန့ၣ်လီၤ. ဒီး 19 န့ၣ် တဲဘၣ်ပှၤဒ်လဲၣ်, 19 talk about, you have profaned me among my people for a few handful of barley and scrap of bread by lying to my people who listen to lie. You have killed those who should not have died and have spared those who should not live. အဝဲတဲ Spare those who shall not live စံးတၢ်န့ၣ် ပကတဲန့ၣ်မးလၢ ပှၤလၢတကြၢးမူဘၣ်သ့ၣ်တဖၣ် နပာ်မူအီၤ, ပှၤလၢအတကြၢးသံဘၣ်သ့ၣ်တဖၣ်န့ၣ် နမၤသံအီၤ, အဲၣ်ဒိးတဲဝဲန့ၣ်မ့ၢ်နီၤ. ဖဲန့ၣ် ပကလဲၤကွၢ်လၢပှၤကညီကျိာ်န့ၣ် တဲဝဲဒ်လဲၣ်, သုမၤသံပှၤလၢအတကြၢးသံဘၣ်, ဒီးသုဒုးမူဒံးပှၤလၢအတကြၢးမူဒံးဘၣ်လၢ သုကတိၤတၢ်ကဘျံးကဘျၣ်ဒီး ယပှၤဂီၢ်မုၢ်လၢအကနၣ်သုတၢ်ကတိၤကဘျံးကဘျၣ်အဃိ, သုမၤယၤတကဆှီဘၣ်လၢယပှၤဂီၢ်မုၢ်အကျါ, လၢဘုမုၢ်ယီၤတတၢၤဒုတဖၣ်အဃိ, ဒီးလၢကိၣ်အလိၣ်တဖၣ်အဃိန့ၣ်လီၤ. ဘုမုၢ်ယီၤတတၢၤဒု ကိၣ်အလိၣ်တဖၣ်, ကိၣ်အလိၣ်တဖၣ်အဃိ, တဲဝဲဒၣ်ဖဲန့ၣ်မ့ၢ်နီၤ. ဒီးဖဲအံၤဒီး ပကလဲၤကွၢ်လၢနီၣ်ဂံၢ် 20 န့ၣ် တဲဝဲဒၣ်ဒ်လဲၣ်. Therefore, this is what the sovereign Lord say, I am against you, magicians' charm with which you ensnare people like birds, and I will tear them from your arm. I will set free the people that you ensnare like birds. Okay. အဝဲန့ၣ် ပကတဲတ့ၢ်မးလၢတၢ်ဂ့ၢ်တခါန့ၣ် မနုၤတမံၤလဲၣ်. မၤသးဒ်န့ၣ်ဒီး ကစၢ်ယွၤစံးဒ်အံၤ, ကွၢ်ကွၢ်, ယထီဒါဆူတခူၣ်န့ၣ်လၢ သုကလံၤပှၤကညီဆူတၢ်ဟးဂီၤလၢအီၤ, ဒ်သိးအကပူၤဖျဲးဒီးသု, ဒီးယကထုးထီၣ်ကွံာ်ဆူတခူၣ်န့ၣ်လၢသုစု, ဒီးယကမၤပူၤမၤဖျဲးပှၤအသးတဖၣ်လၢသုကလံၤအီၤ, ဒီးအဝဲသ့ၣ်ကပူၤဖျဲးဒီးသုလီၤ. ပှၤကလံၤန့ၢ်တၢ်န့ၣ် သုသ့ၣ်ညါ, လံၣ်န့ၢ်လီန့ၢ်တၢ်, ပကတဲန့ၣ်မးလၢဆီၣ်န့ၢ်တၢ်, ပကတဲန့ၣ်မးဒ်န့ၣ်လီၤ, ကလံၤန့ၢ်တၢ်ကိးဝဲဒၣ်ဒ်န့ၣ်မ့ၢ်နီၤ. အဝဲန့ၣ်ကိးဝဲဒၣ်ဒ်န့ၣ်လီၤ. ဖဲန့ၣ် 21 န့ၣ် တဲဝဲဒၣ်လၢမနုၤတမံၤလဲၣ်. ပကလဲၤကွၢ်လၢနီၣ်ဂံၢ် 21 န့ၣ် တဲဝဲဒၣ်ဒ်လဲၣ်. I will tear off your veils and save my people from your hands, and they will no longer fall prey to your power, when you will know that I am the Lord. အဝဲန့ၣ် ပကတဲန့ၣ်မးလၢ ယကမၤထူၣ်ဖျဲးထီၣ်ကွံာ်အဝဲသ့ၣ်မ့ၢ်နီၤ. ဖဲန့ၣ် ယကဒုး, ယကထုးထီၣ်ကွံာ်စ့ၢ်ကီးသုခိၣ်တခၢၣ်တဖၣ်န့ၣ်, ဒီးယကမၤပူၤဖျဲးယပှၤဂီၢ်မုၢ်လၢသုစုပူၤ, ဒီးတအိၣ်လၢၤဘၣ်လၢသုစုပူၤဘၣ်, ဒ်သိးသုသုတကလံၤလၢအီၤတဂ့ၤဒီး, သုကသ့ၣ်ညါလၢယမ့ၢ်ယွၤလီၤ. တၢ်လၢကစၢ်ယွၤန့ၣ် အဖိအလံၤဘၣ်ကီဘၣ်ခဲန့ၣ် မၤစၢၤဝဲလီၤ. ဒီးအဲၣ်ဝဲလီၤ. ဒီးပျ့ဝဲလီၤ. ဒီးဟ့ၣ်လီၤဝဲလၢပှၤကလုာ်သ့ၣ်တဖၣ်လီၤ. ပှၤကလုာ်သ့ၣ်တဖၣ်မၤမ့ၢ်တဘၣ်ဘၣ်န့ၣ် အဝဲက့ၤဟံးန့ၢ်က့ၤလီၤ. ဒီးစံၣ်ညီၣ်ပှၤကလုာ်န့ၣ်လီၤ. အဝဲန့ၣ်ပကဘၣ်သ့ၣ်ညါလၢကစၢ်ယွၤအဖိအလံၤသ့ၣ်တဖၣ် အတၢ်အိၣ်မူအိၣ်ဂဲၤန့ၣ်လီၤ. ဖိအလံၤနာ်က့ထဲလဲၣ်ထဲလဲၣ်န့ၣ် ကစၢ်ယွၤအဲၣ်အီၤထီဘိတဘိယူၢ်ဃီန့ၣ်လီၤ. 22, 22 န့ၣ် တဲဝဲဒၣ်ဒ်လဲၣ်, Because you dishearten the righteous with your lie, when I have brought them no grief, and because you encouraged the wicked not to turn from their evil ways, and so save their life. အဝဲန့ၣ်ပကတဲန့ၣ်မးလၢ အဝဲအံၤ ပသ့ၣ်ညါလၢယဟ့ၣ်လီၤသုလၢပှၤတဒူၣ်အံၤန့ၣ် တမ့ၢ်လၢနသုကဘၣ်မၤအီၤ, သုကဘၣ်ကွၢ်ထွဲ ဖဲအံၤန့ၣ် မ့ၢ်သုဒုးသူၣ်အုးသးအုး ပှၤတတီတလိၤလၢ တၢ်ကတိၤကဘျံးကဘျၣ်လၢယတဒုးသူၣ်အုးသးအုးဘၣ်, မ့ၢ်သုစံးလၢပှၤတတီတလိၤဘၣ်လၢအကမူဝဲသတးဒီး, သုမၤဆူၣ်ထီၣ်အစုဒ်သိး အသုတဃၣ်ကွံာ်အသးလၢအကျဲတတီတလိၤဘၣ်ဒီး, ဖဲန့ၣ်မ့ၢ်နီၤ အကျဲတတီတလိၤဘၣ်, ပကတဲတမးဒ်န့ၣ်မ့ၢ်နီၤ ပှၤတဂၤလၢအသုတပီၢ်ယၢ်လီၤက့ၤသးဒီး သုမၤတၢ်လၢတတီတလိၤဘၣ်. ကဲ မ့မ့ၢ်ဒ်န့ၣ်ဒီး လီၢ်ခံတဆၢန့ၣ် တဲဘၣ်ပှၤလၢမနုၤတမံၤလဲၣ်. Last one န့ၣ် တဲဘၣ်ပှၤလၢမနုၤတမံၤလဲၣ်. Therefore, you will no longer see false vision or practice divination, I will save my people from your hands, and then you will know that I am the Lord. ပကတဲတမးလၢအဝဲအံၤန့ၣ် သုကသ့ၣ်ညါသပှၢ်ကတၢၢ်လၢသုတၢ်အိၣ်မူပူၤလီၤ. သုတထံၣ်လၢၤဘၣ်တၢ်ကလီကလီဘၣ်, ဒီးတဖးလၢၤဘၣ်တၢ်ဘၣ်, ဒီးယကမၤပူၤမၤဖျဲးယပှၤဂီၢ်မုၢ်လၢသုစုပူၤ, ဒီးသုသ့ၣ်ညါလၢယမ့ၢ်ယွၤလီၤ. အဝဲန့ၣ်ကစၢ်ယွၤမၤပူၤမၤဖျဲးဝဲဒၣ်လၢ ဝံအဘျၣ်သ့ၣ်တဖၣ် အိၣ်ထီၣ်ဝဲဒၣ်လၢအဂ့ၢ်အကျိၤန့ၣ် ဒီးကစၢ်ယွၤမၤပူၤမၤဖျဲးဝဲတၢ်ဂ့ၢ်ဝဲအံၤန့ၣ်လီၤ. ကစၢ်ယွၤန့ၣ်အဲၣ်အဖိအလံၤဒိၣ်မး, လၢတၢ်တမ့ၢ်တတီဘၣ်အပူၤန့ၣ်ဒီး ကစၢ်ယွၤန့ၣ်တဘၣ်သးစ့ၢ်ကီးဘၣ်. တၢ်လၢဝံအဘျၣ်သ့ၣ်တဖၣ် false prophets ပကတဲတမးလၢ demon စံးတၢ်န့ၣ် အဝဲသ့ၣ်ကတိၤလံၣ်တၢ်လီတၢ် လၢအဝဲသ့ၣ်တၢ်အိၣ်မူပူၤန့ၣ်လီၤ. ဒီးပသုတကဲထီၣ်ပှၤဒ်န့ၣ်တကလုာ်တဂ့ၤဒီး ပဘၣ်ကတိၤတၢ်တၢ်မ့ၢ်တၢ်တီန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤသု ဒီးဆိၣ်ဂ့ၤပဝဲကိးဂၤဒဲးလၢပှၤကွၢ်နၢ်တဖိသ့ၣ်တဖၣ်န့ၣ်တက့ၢ်. God bless you, my friends and my brother and sister. Today, I will read for you about the Ezekiel chapter 13. Ezekiel chapter 13, false prophets condemned. Okay, condemned. Do you remember this? There's a lot of false prophets on the world. Okay, on the world. Remember this, don't make foolish by yourself. But whatever you foolish, the God take care of you, and then the God will bring you back. Don't worry about anything. Okay? In the God hand, the God don't want us his people miserable thing. Okay? Thank you so much. We see you next time. Bye bye. God bless you all.